ကဲကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ်ကိးဒံကိးဂၤ, တနံၤညါဒုးမ့ၢ်ဝဲဒၣ် တၢ်ဆၢကတီၢ်လီၤဆီ, ယိၤတဲဝဲဒၣ်လၢ เวลาพิเศษ မ့ၢ်ကီးလီၤဝဲတဲယုၢ်ဝဲဒ်လဲၣ်နၤ, အဃိသတးဒီးန့ၣ်ဒီး တနံၤညါအံၤ ဒ်သိးဒီးပသ့ၣ်ညါဘၣ်အသိးလီၤ, ယဆိကမိၣ်သးလၢပှၤလၢအကွၢ် အဝဲဒၣ်ပသရၣ်မုၣ်လါစ့ဖီ အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် သုကထံၣ်ဝဲဒၣ်လၢ Facebook ပူၤ, ပသရၣ်မုၣ် live လီၤဝဲဒၣ်, ဒုးသ့ၣ်ညါပဝဲဒၣ်သ့ၣ်တဖၣ် ဘၣ်ဃးဒီး အဝဲဒၣ်ဒိးန့ၢ်ဘၣ်ဝဲဒၣ်ခိၣ်ဖးတခါ, အဃိသတးဒီးန့ၣ်ဒီး ယဲဒၣ်သနာ်က့လၢယကျိၤကျါဒၣ်ယဲ ယသူၣ်ခုသးခုယ့ၤ, တၢ်မ့ၢ်တၢ်ယမၤတဘၣ်ဘၣ်, နီၢ်ကီၢ်န့ၣ်ဒီး သရၣ်မုၣ်ဒုးကွဲယၤက့ၤ, တဲဝဲဒၣ်ရၣ်ဧၢ, မ့ၢ်သ့န့ၣ်ဒီး လဲၤသူၣ်ခုသးခုဃုာ်ဒီးသးက့ၤ, ဒီးတၢ်ယဲဒၣ်တဂၤတၢ် ယဖိဆံး, ယဒံၣ်ဆံးဖိဆံး, အနီၢ်ကီၢ်တမ့ၢ်ဘၣ်ဒံၣ်ဆံးဖိဆံး, ဘၣ်လၢဖိဆံးလံၤဆံးခီ, ဒံၣ်ဆံးခါကနၣ်တဘူၣ်ဘၣ်, အဃိသတးဒီးန့ၣ် ယတဲအီၤလၢ ယမါဒီးဒၢဒိၣ်ထီၣ်က့ၤ, ဒီးယဖိဒီးအနီၢ်ဆံးက့ၤ, အဃိသတးဒီးန့ၣ် ယလဲၤ တသ့ဘၣ်, ယတဲကကန့ၣ်န့ၣ်, ဒီးအနီၢ်ကီၢ်န့ၣ်ဒီး အဝဲဒၣ်ယဆိကမိၣ်သရၣ်မုၣ်လၢနၢ်ပၢၢ်ဝဲဒၣ်လီၤ, ဒီးတခါတက့ၢ် အဝဲ ဖဲမနၤ သရၣ်မုၣ်အဝဲဆှၢန့ၢ်ယၤတၢ်ကလုၢ်, တဲဝဲဒၣ်သရၣ်ဧၢ, တဲဝဲဒၣ်အဲၣ်ဒိးထံၣ်လိာ်သးဒီးယၤအဆိကတၢၢ်လီၤ တဲဝဲ, လၢဟဲကတုၤလၢဝ့ၢ်မဲဆီး, ဒီးတၢ်မၤသးသ့သ့ဘၣ်ဘၣ်ကဒီး မူခိၣ်စူၤကဒီးသရၣ်မုၣ်, မူခိၣ်စူၤဘျီဒီး ယဖိဒီးဘၣ်လဲၤထီၣ်ကၠိ ယမါဒီးဘၣ်လဲၤမၤတၢ် ယဆိကမိၣ်ယမ့ၢ်မၢလဲၤနီၢ်စဲးကဒီး အတကဲထီၣ်ကဒီးဘၣ်, အဃိသတးဒီး ပတၢ်ဆၢကတီၢ်န့ၣ် တပျံၤဝဲဒၣ်အသး, တဘျီဝံၤတဘျီ တဘျီဝံၤတဘျီ, အဃိသတးဒီး မ့မ့ၢ်လၢတၢ်ဆၢကတီၢ်တခါအံၤန့ၣ်ဒုး တပျံၤလၢၤဘၣ်, ပဟဲထံၣ်လိာ်ဘၣ်သးဒီးသရၣ်မုၣ် လါစ့ဖီ ဂ့ၤဂ့ၤဘၣ်ဘၣ်န့ၣ်လီၤ. သရၣ်မုၣ် တနံၤညါဖဲအိၣ်နၤန့ၣ်ဒီး မ့ၢ်တဲလိာ်ဟဲပာ်ဖျါထီၣ်တၢ်သူၣ်ခုသးခုဃုာ်ဒီးနၤလီၤ. လၢပနၢ်ဟူဘၣ် နၢ်ဟူဘၣ်လၢအဝဲဒၣ် နဒိးန့ၢ်ဘၣ်ခိၣ်ဖးတခါအံၤ အဃိသတးဒီး ယိၤတဲဝဲဒၣ် မၤစတဲ ความยินดี နီၤ, မ့ၢ်လၢအဝဲဒၣ် ပကတဲတ့ၢ်မးလၢမ့ၢ်ခိၣ်ဖးတခါ လၢအဝဲဒၣ်ပှၤကညီကိးဝဲဒၣ်ဒ်လဲၣ် သရၣ်မုၣ်. ခိၣ်ဖးမ့ၢ် အဝဲခိၣ်ဖးန့ၣ် ခီပညီ အနီၤဖးလီၤဝဲဒၣ်ကလုာ်ကလုာ်မး, အဃိသတးဒီး လၢအကျိၤဖဲလဲၣ်တကျိၤလဲၣ် တၢ်တခါ ဘၣ်ဃးဒီးလၢအကဲပဟးမၤစၢၤတၢ်မး, မ့ၢ် ဘၣ်ဃးဒီးတၢ်ဖံးစၢၤမၤစၢၤတကပၤ ဘၣ်ဃးဒီးတၢ်မၤစၢၤအခိၣ်ဖးနီၤ, လၢအဝဲဒၣ်ပှၤဟ့ၣ်လၤဟ့ၣ်ကပီၤဝဲဒၣ်နၤနီၤ, အဃိသတးဒီးန့ၣ်ဒီး လီၤဂာ်ဘၣ်ယၤလၢခိၣ်ဖးတဘျီညါအံၤ ပှၤလဲၤဟံးတၢ်အိၣ် တဘျုးဂၤညါနီၤ, အခီပညီန့ၣ် ခိၣ်ဖးဒီး မ့မ့ၢ်လၢတၢ်မၤစၢၤအကျိၤန့ၣ် နၤတဂၤလီၤ, လၢအဂၤဖးန့ၣ်ဒီး ဘၣ်ယၤအိၣ်ပှဲၤဂၤလဲၣ် သရၣ်မုၣ်ပှၤလဲၤ ဟံးခိၣ်ဖးတဘျီညါ အိၣ်ဝဲဒၣ်ပယီၤက့ၤ, အဝဲမ့ၢ်ဘျီန့ၣ် အဝဲယိၤဒိၣ်က့ၤ, ယိၤဒိၣ်ဘၣ်ယၤ, မ့ၢ်ယိၤဒိၣ်ဘၣ်သး, အကဲဝဲန့ၣ် ဘၣ်ဃးလၢ ကယၢပူၤကၤသ့ၣ်အိၣ်က့ၤ, လၢဘၣ်ဃးလၢနဲၣ်ဒိဂီၤပှၤလၢနၢ်ကဒဲ အမံၤဒိၣ်လၢဒ်သိးဒီးအဝဲသ့ၣ်ကြၢးန့ၢ်ခိၣ်ဖးသ့ၣ်အိၣ်က့ၤ, မ့ၢ်ဘျီနၢ် ธุรกิจ ဘၣ်ဃးဒီးလၢအဝဲ ပှၤမၤဝဲဒၣ်ဘၣ်ဃးလၢတၢ်ဖံးအီၣ်မၤအီၣ်လၢအဝဲသ့ၣ် အဝဲဖျိးစိလၢအမံၤဒိၣ်ဒီးန့ၢ်ဝဲခိၣ်ဖးအိၣ်က့ၤ, ဘျီဘၣ်ဃးဒီးလၢပှၤ တၢ်ဃံတၢ်လၤ ပှၤမၤဃံမၤလၤသး လၢ ศัลยกรรม တနီၤသ့ၣ်အိၣ်က့ၤ, အဝဲသ့ၣ်န့ၢ်ဝဲကလုာ်ကလုာ်လီၤ. အဃိသတးဒီးန့ၣ်ဒီး ဘၣ်ယၤပထံၣ်ဘၣ် လၢပှၤလၢအလဲၤဒိးန့ၢ်ဘၣ်ဒီးခိၣ်ဖးတဘျီညါအံၤ ပယီၤနီၣ်တယၢ်ဒီးဘၣ်ယၤအိၣ်ခံဂၤညါနီၤ, ယဆိကမိၣ်သးနတဲကမ့ၢ် မ့ၢ်ဘျီန့ၣ် မ့ၢ်သါတဂၤ, မ့ၢ်သါ นักแสดง နီၤ, ပှၤဂဲၤဒိ အမံၤလၢလ့ယီၤ, လ့ယီၤ, အဝဲဒၣ်ပထံၣ်ဘၣ်စ့ၢ်ကီးနီၤ, ဘၣ်ယၤလၢ Cambodia နာ်က့အိၣ်တဂၤက့ၤနီၤ, အဃိသတး လၢအိၣ်က့ၤနီၤ, အဃိသတးဒီးန့ၣ်နီၤ အဝဲန့ၣ်မ့ၢ်ဝဲဒၣ် ပကတဲတ့ၢ်မးလၢတၢ်လၤကပီၤဖးဒိၣ်တခါညါ သရၣ်မုၣ် လၢနဂီၢ်နီၤ, ဘၣ်မနုၤအဃိသတးလဲၣ်န့ၣ်နီၤ, လၢတၢ်ဖံးစၢၤမၤစၢၤန့ၣ်ဒီး တလိၣ်တဲလၢၤဘၣ်, ယဆိကမိၣ်သးလၢတလိၣ်တဲလၢၤဘၣ် ပှၤလၢအလူၤပိာ်ထွဲ အဝဲဒၣ်သရၣ်မုၣ်လါစ့ဖီအ page သ့ၣ်တဖၣ်န့ၣ် သုကထံၣ်ဘၣ်လီၤ, သရၣ်မုၣ်လွဲၤတၢ်လီၢ် တဲညီလိၤလိၤယိၤခီၣ်တဘ့ၣ်အံၤဘၣ်ဒီး အဟးယီၢ်ဘၣ်ဝဲဒၣ်လၢကညီကျါဒုးတလံထီၣ်လီၤ, နီၤအိၣ်ယၤလီၤ ယတဲဝ့ၢ်တဲဝီၤ တဲဝ့ၢ်တဲဝီၤ သူမှဲဝါဒီးဖဲအံၤ သူမှဲဝါဒီးဖဲအံၤ, အါတၢ်တက့ၢ်န့ၣ် ယဲဒၣ်ယစံၣ်ထီၣ်စံၣ်လီၤန့ၣ် ယမၤဝဲဒၣ်ဖဲ သူမှဲကျိနံၤအံၤ ဒီးလၢယိၤကီၢ်ကစၢၢ်ကျါ ဒီးလၢကညီကီၢ်ပူၤလီၤ. မ့မ့ၢ်လၢသရၣ်မုၣ်န့ၣ် ဒုးမၤဝဲဒၣ်လၢခံမဲာ်လၢမတၤဒ်လဲၣ်သ့ၣ်ညါဘၣ် မဲၢ်ဟီၣ်စီၤတကုၢ်ဘၣ်လီၤကလၤလီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ဖီၣ်ပၠးဘၣ်တစဲးပှဲၤနီၤ သရၣ်မုၣ် မ့ၢ်ဝဲဒၣ်တၢ်လၤကပီၤ မ့ၢ်ဝဲဒၣ်ခိၣ်ဖးတခါ လၢပပာ်ကဖၢလၢပသးသ့ လၢပ အဝဲဒၣ်ပပှၤကလုာ်ပှၤကညီ လီၤဆီဒၣ်တၢ် ပသရၣ်မုၣ်လါစ့ဖီ လၢအဝဲဒိးန့ၢ်ဘၣ်ဝဲဒၣ်န့ၣ်ဒီး မ့ၢ်တၢ်လၢအဘၣ်ဝဲဒီးအကြၢးဝဲဒၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. ဘၣ်ဆီလီၤပယီၤပယီၤပှၤဒီးဖဲဝဲတၢ်လီၤတဲာ်ကိးကါဒုးကမၣ်လီၤကၠီ မ့ၢ် မ့ၢ် အဝဲဒၣ် ဘၣ်မနုၤအဃိသတးလဲၣ်န့ၣ် လၢပ ယၤဒီးသရၣ်မုၣ်လါစ့ဖီန့ၣ်ဒီး ပမ့ၢ်တဲလိာ်စးထီၣ်လၢနၤဒီးယၤပသ့ၣ်ညါလီၤပသး တၢ်ဆၢကတီၢ်ဒုးတဘျုးနံၣ်လံ မုၢ်နံၤမုၢ်သီဒုးပတဘၣ်သးတိၢ်လၢၤဘၣ်. ပတိၢ်တန့ၢ်လၢၤဘၣ်. ဘၣ်ဆၣ်နာ်က့ဒီးန့ၣ်ဒီး စးထီၣ်လၢနၤလၢယၤပသ့ၣ်ညါလီၤသးန့ၣ် ဘၣ်ဃးဒီးတၢ်ဖံးစၢၤမၤစၢၤဖဲန့ၣ်အခါန့ၣ်ဒီး သရၣ်မုၣ်ဟးပိာ်ယခံလၢကစၢၢ်ခိၣ်ကလိကျါ လဲၤတ့ၢ်န့ၢ်ပှၤဒၢးပှၤလီၢ်လၢတၢ်ကိၢ်ကျါ ဟီၣ်ခိၣ်ကမူၣ်ကျါ သ့ၣ်ညါဘၣ် ဒီးသရၣ်မုၣ်လွဲၢ်ကိးပူၤလွဲၢ်ကိးတီက့ၤလီၤ. ယမ့ၢ်တချုးဘၣ် အဝဲမ့ၢ်တချုးဘၣ်ဒီး အဝဲလွဲၢ်လၢကစၢ်တၢ်မၤ ယဲဒၣ်ယလွဲၢ်လၢယကစၢ်တၢ်မၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢသရၣ်မုၣ်အတၢ်လဲၤတၢ်က့ၤသ့ၣ်တဖၣ်န့ၣ်ဒီး အဆၢတတဲာ်ဝဲဒၣ်နီတဘျီဘၣ်. လဲၤဝဲဒၣ်ထုးထုး မၤဝဲဒၣ်ထုးထုး တုၤလၢအဝဲဒၣ်ပကတဲတ့ၢ်မးလၢပှၤအါဒံအါဂၤထံၣ်ဘၣ်ဝဲဒၣ် ပသရၣ်မုၣ်အတၢ်မၤဂ့ၤသ့ၣ်တဖၣ်အံၤန့ၣ် အဃိသတးဒီးန့ၣ်ဒီး ပတံထီၣ်ဝဲဒၣ်တီၣ်ထီၣ်ဝဲ အနီၢ်ကီၢ်ခိၣ်ဖးယဲအံၤ နကဆှၢထီၣ်ကၠီၤသူကၠီၤဝါ ပှၤနၢအုၣ်နၢဖုး ပှၤနၢအုၣ်နၢဖ့ ကျဲကပီၤကျဲကပၤတန့ၢ်ဘၣ် ပှၤတဂၤဧၢ, ပှၤကဘၣ်ကွၢ်စ့ၢ်ကီးနတၢ်ဖံးတၢ်မၤသ့ၣ်တဖၣ်န့ၣ် အဖျါနီၢ်ကီၢ်က့ဧါ, ဒ်သိးဒီးအပဝဲဒၣ်ပှၤပတံထီၣ်ဝဲဒၣ်အသိးန့ၣ် အကြၢးနီၢ်ကီၢ်က့ဧါ ယန့ၣ်မး. အဃိသတးဒီးန့ၣ်ဒီး တုၤမ့ၢ်လၢဘၣ်တၢ်ပတံထီၣ်ဝဲဒၣ် သရၣ်မုၣ်အမံၤအသၣ်တဘျီန့ၣ်ဒီး ပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် ကွၢ်ဝဲဒၣ် ဒီးထံၣ်ဝဲဒၣ်လၢကြၢးဝဲဒၣ် ဘၣ်ဝဲဒၣ် ဂ့ၤဝဲဒၣ်လၢကဘၣ်ဟ့ၣ်လီၤဝဲဒၣ်ခိၣ်ဖးတခါအံၤ. အဃိသတးဒီးန့ၣ် ဒ်သိးယတဲမုၢ်ကီၢ်န့ၣ် ကဲဝဲဒၣ်တၢ်လၤတၢ်ကပီၤ လၢပသရၣ်မုၣ်အနီၢ်ကစၢ်ဒၣ်ဝဲအဂီၢ် လၢသရၣ်မုၣ်အဒူၣ်ဖိထၢဖိ ယဆိကမိၣ်သးလၢအမိၢ်အပၢ် မ့ၢ်အိၣ်မူဒံးကသးခုဖးဒိၣ်လီၤ. လၢအဖိမုၣ်တဂၤအံၤ အတၢ်ဂုာ်ကျဲးစၢးအတၢ်မၤဂ့ၤသ့ၣ်တဖၣ်အံၤန့ၣ် အိၣ်ဖျါထီၣ်လၢပှၤအါဒံအါဂၤအတၢ်ထံၣ်လံ. တၢ်ဝဲအံၤန့ၣ် နမ့ၢ်ကွၢ်ကွၢ်ဃဲးဃဲးန့ၣ် ကိးဝဲဒၣ်လၢ Asia Top Award လၢ Asia အပတီၢ်ပှၤတဂၤဧၢ, အဃိသတးဒီးန့ၣ်မ့ၢ်ဝဲဒၣ် ခိၣ်ဖးတခါလၢ တမ့ၢ်ထဲလၢယိၤကီၢ်တဘ့ၣ် ပဟ့ၣ်ကနၢၣ် ပဟ့ၣ်ခူသူၣ်လီၤပသးတမ့ၢ်ဘၣ်, လၢ Asia အပတီၢ်ညါ. အဃိသတးဒီးအဝဲကဲဝဲဒၣ်တၢ်လၤကပီၤဖးဒိၣ်အပတီၢ်ဖးထီတခါညါ, ကြၢးဝဲဘၣ်ဝဲသပှၢ်ကတၢၢ်န့ၣ်လီၤ. ဘၣ်ဃးဒီးတၢ်တခါအံၤ အဂ့ၢ်အကျိၤ နတဲပျးကွၢ်ပှၤတစဲးဖိဖဲနဟံးတၢ်နံၤတမ့ၢ် နသူၣ်ကနိးနသးကနိး မ့ၢ်နသူၣ်ခုသးခု က့ဧါ တဲပျးကွၢ်ပှၤတစဲးဖိ ပှၤလဲၤဟံးဂံၢ်ဘါနၤဒ်ဆိသးကအိၣ်တနီၤနီၤ. မ့ၢ် တဲပျးကွၢ်ပှၤတစဲးဖိနီၤ, ဘၣ်ဃး မ့ၢ် သးခုနီၤ, တမ့ၢ်ယတၢ်တဂၤဘၣ်နီၤ, သရၣ်ဒဲနံၤအတၢ်စ့ၢ်ကီးပာ်လီၤနီၤ, ဘၣ်မနုၤအဃိသတးလဲၣ်, တခီလၢနီၤလီၤစ့ၢ်ကီးသ့ၣ်ညါလီၤသးဒီး သရၣ်ဒဲနံၤန့ၣ်မ့ၢ်နီၤ, ပမၤတ့ၢ်လံတၢ်မနုၤသ့ၣ်တဖၣ်လဲၣ်န့ၣ် တမ့ၢ်လၢ ပကဘၣ်တဲလၢယမၤတၢ်ဂ့ၤအလီၢ်တအိၣ်ဘၣ်မ့ၢ်နီၤ. ပှၤကိးဂၤဒဲးန့ၣ်သ့ၣ်ညါလီၤ ပမၤတ့ၢ်လံတၢ်မနုၤလဲၣ်, ပပာ်ပနီၣ်လံတၢ်မနုၤလဲၣ်လၢပကိာ်ပူၤန့ၣ် အိၣ်တ့ၢ်လီၤမ့ၢ်သရၣ်. ဘျီဂၤတခါန့ၣ်မ့ၢ်နီၤ ယအဲၣ်ဒိးတဲလၢ သရၣ်စ့ၢ်ကီးမ့ၢ်ပှၤကညီတဂၤလၢအမၤတၢ်လၢပှၤကလုာ်အဂီၢ်, ဒီးအကဲပှၤကညီတဂၤလၢအဆီလီၤဝဲဒၣ်အကျဲတဘိန့ၣ်လၢ ပကတဲလဲၣ် တၢ်သးကဆှီမ့ၢ်သရၣ်. ယမ့ၢ်ဘၣ်တဲတီတီန့ၣ် ယၤမးန့ၣ် ယလူၤသရၣ်ခံတချုးဘၣ်မ့ၢ်နီၤ, ဘၣ်ဃးဒီးလၢ တၢ်ပာ်သးတကပၤလၢဒ်သိးဒီး ကဲဒ်သိး ကၠီၤသူမ့ၢ်ဆှၢလီၤ လဲၤဟ့ၣ်ကၠီၤဝါ, ကၠီၤဝါမ့ၢ်ဆှၢလီၤ လဲၤဟ့ၣ်ဝဲဒၣ်ဘၣ်ဃးဒီးလၢတၢ်မၤစၢၤန့ၣ်မ့ၢ်နီၤ အဝဲတဟဲဝဲဘၣ်နီၤ, လၢယကစဲးပှၤတဂၤန့ၣ် တၢ်တဂၤလၢယတစဲးဘၣ် တအိၣ်ဘၣ်မ့ၢ်နီၤ, ယပလၢၢ်ဘၣ်န့ၣ် ယဒိးန့ၢ်ဘၣ်တၢ်မၤလိလၢသရၣ်အအိၣ်န့ၣ်မ့ၢ်နီၤ ကဲယသရၣ်တဂၤ လၢဒ်သိး ဘၣ်ဃးလၢတၢ်ကတိၤလၢတကြၢးတဘၣ်ဘၣ် နာ်က့ဂ့ၤန့ၣ် အတဒုးအိၣ်ထီၣ်ဝဲနီတဘျီဘျီဘၣ်. လၢအဝဲမ့ၢ်ဘၣ်သဂၢၢ်ဒီးတၢ်ကီတၢ်ခဲဘၣ်ဆၣ်သနာ်က့န့ၣ်မ့ၢ်နီၤ, ယအဲၣ်ဒိးတဲလၢတခါလၢယမၤလိန့ၢ်တၢ်လၢအအိၣ်န့ၣ်မ့ၢ်နီၤ, ဟ့ၣ်ခီဟ့ၣ်နီၤလီၤတၢ်လၢပှၤတဂၤအတၢ်ဘၣ်သး အခီပညီဒ်သိး ကၠီၤသူမ့ၢ်ဘၣ်သးဆှၢဟ့ၣ်တၢ်တဂၤန့ၣ် အလဲၤဆှၢဟ့ၣ်ဝဲ ခီပညီဒ်သိးဒီး ပှၤဘၣ်မူဘၣ်ဒါတဂၤန့ၣ် ကၠီၤသူတဂၤန့ၣ် ကၠီၤဝါတဂၤန့ၣ် အမၤဝဲဒၣ်လၢပှဲၤလၢ အကစၢ်သနၢၣ်ဒၣ်အဝဲန့ၣ် ယပာ်ကဖၢလၢၤဘၣ်ယသး ဒီးယကွၢ်လိန့ၢ်အီၤဒီဒူၣ်ညါမ့ၢ်နီၤ, ယအဲၣ်ဒိးတဲလၢယဟးပၠးဘၣ်အခံတမံၤန့ၣ်မ့ၢ်နီၤ, အကဲဝဲယပာ်ကဖၢလၢၤဘၣ်ယသးဘျီန့ၣ် ယသးခုဒ်လဲၣ်န့ၣ်မ့ၢ်နီၤ, ယသးခုလၢ ယဒိးန့ၢ်ဘၣ်ဝဲတၢ်တခါအံၤန့ၣ်မ့ၢ်နီၤ, ယဒိးန့ၢ်ဘၣ်ဝဲခိၣ်ဖးတခါအံၤန့ၣ်နီၤ, အကဲဝဲဒၣ် ပှၤကညီဒီကလုာ်အလၤကပီၤသရၣ် တၢ်တမံၤဃီလၢပဖီၣ်ထီၣ်ဘၣ်လၢပစုဒီးပထံၣ်ဘၣ်လၢပမဲာ်သၣ်န့ၣ် အကဲဝဲပပှၤကညီမိၢ်ဖိအလၤကပီၤ, ဒီးသးစၢ်ဒိၣ်ထီၣ်လၢခံသ့ၣ်တဖၣ်ကကဲ တၢ်ကွၢ်လိကွၢ်ဒိ တၢ်လၢယမၤတ့ၢ်လံသ့ၣ်တဖၣ်န့ၣ် ယတဆၢမုၢ်လၢ်ဘၣ်လၢယကဒိးန့ၢ်ဘၣ်ဝဲခိၣ်ဖးတခါအံၤ ယဆိကမိၣ်လၢပှၤလၢအလိၣ်ဘၣ်တၢ် ဒီးယဟ့ၣ်ဘၣ်တၢ်လၢ အသ့အဘၣ်ဒီးယၤန့ၣ် တၢ်လၢယဟ့ၣ်ခီဟ့ၣ်နီၤလီၤန့ၣ် ယဒိးန့ၢ်ဘၣ်လၢအဝဲသ့ၣ်တၢ်မဲာ်နံၤကမှံ တၢ်ဘျုးဖးဒိၣ်ဒ့မုၢ်နါစ့ဖီ ပသးခုညါနဟဲအိၣ်ပှၤတုၤတုၤ ပတဆိကမိၣ်ဘၣ်ဘၣ်လၢနကဟဲအိၣ်ပှၤတုၤ ကိးဘျီဒဲးလၢယဟးတၢ်လီၢ်တပူၤဂ့ၤတပူၤဂ့ၤ လၢဃုာ်ဒီးပှၤမၤဘူၣ်မၤပှဲၤ လၢဃုာ်ဒီးပှၤမၤလၤကပီၤဝဲဒၣ်ပပှၤကညီအတၢ်ဆဲးတၢ်လၤ ပှၤကမျၢၢ်ဖိသ့ၣ်တဖၣ်န့ၣ်အဲၣ်ဘၣ်ယၤ တ တၢ်ခဲလၢာ်န့ၣ် ယဆၢတဲာ်လၢယကစၢ်တသ့ဘၣ်. တၢ်တခါအံၤန့ၣ် ကဲဝဲပှၤကမျၢၢ်ဖိဆၢတဲာ်န့ၢ်ယၤလီၤ. အဃိသတးန့ၣ် ယအဲၣ်ဒိးစံးဘျုးသရၣ်သမါ ဒီးပှၤလဲၤတၢ်မဲာ်ညါကိးဂၤဒဲးလၢ ယကွၢ်လိနသုအဃိ, ဒီးအဆိကတၢၢ်, ဒီးအဂ့ၤကတၢၢ်တခါ လၢအမ့ၢ်အသီကတၢၢ်တခါန့ၣ် ယအဲၣ်ဘၣ်သးစံးဘျုးယမိၢ်. ယမိၢ်န့ၣ်မ့ၢ်ပိာ်မုၣ်လၢအလီၤကွၢ်လိ, ဒီးကဲပိာ်မုၣ်တဂၤလၢ အိၣ်ကမဲ လုၢ်အီၣ်ဖိ လၢတၢ်ဖံးအီၣ်မၤအီၣ် လၢတၢ်သးကဆှီ, အိၣ်အံသၣ်အီၣ်အံသၣ် အိၣ်ညၣ်အုၣ်အီၣ်ညၣ်အုၣ်, မၤမ့ၢ်န့ၢ်မးအီၣ်, တကဲပှၤကညီလၢ အဝဲ ဒုးအိၣ်ထီၣ်တၢ်သဘံၣ်သဘုၣ်တခါ, ဘျီန့ၣ် အဟ့ၣ်ဝဲယၤတၢ်မၤလိသ့ၣ်တဖၣ်န့ၣ် ကဲဝဲ တၢ်မၤလိန့ၣ် အကဲဝဲတၢ်ထူးတၢ်တီၤ, တမ့ၢ်လၢကျိၣ်သၣ်စ့ဖီအိၣ်ဒီး အဝဲဟ့ၣ်ခီဟ့ၣ်နီၤလီၤယၤဒ်န့ၣ်တအိၣ်ဘၣ်. အကဲဝဲတၢ်စံးတၢ်ကတိၤန့ၣ် အကဲဝဲဒၣ်တၢ်ထူးတၢ်တီၤလၢယဂီၢ်ခါဆူညါ ယတၢ်အိၣ်မူ ကမၤသးဒ်လဲၣ်န့ၣ် အကဲဝဲဒၣ်အဆၢတဲာ်န့ၢ်ယၤလီၤ. အဃိသတးန့ၣ် မုၢ်တနံၤလၢနသုထံၣ်ဘၣ်ဝဲအံၤ, ဒီးခီဖျိလၢယကဲဘၣ်ဖိၣ်ဃဲအဃိ, ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကတဲလဲၣ်ခိအၢ, ဘၣ်ဃးဒီးလၢဒဲကဝီၤပူၤလၢညါ ပှၤဟ့ၣ်တၢ်မၤစၢၤလၢဖိၣ်ဃဲ, အဘျီန့ၣ် သရၣ်တဂၤန့ၣ် အဝဲဟ့ၣ်မၤစၢၤယၤ, သရၣ်တဂၤန့ၣ် အမံၤလၢသရၣ်စဲးမုၣ်လူ, အနီၢ်ကီၢ်န့ၣ် သရၣ်ယလဲၤတၢ်န့ၣ်စဲးခံလံမး, ပှၤဟ့ၣ်န့ၣ် ပှၤဟ့ၣ်ဝဲလၢပှၤမိၢ်တအိၣ်ဘၣ် ပှၤပၢ်တအိၣ်ဘၣ်, အဝဲန့ၣ်ယဲ ယပၢ်တအိၣ်ဘၣ် ယမိၢ်အိၣ်ဒံးဒ်န့ၣ်, ဘၣ်ဆၣ်သနာ်က့သရၣ်န့ၣ် အဝဲကျဲၤန့ၢ်ယၤလၢယဒိးန့ၢ်ဘၣ်, ယဒိးန့ၢ်ဘၣ်ကသံၣ်ထိးမဲအ့ၣ်, စးပျၢ်မနုၤမတၤမးနီၤ ကဲဝဲဒီးကိၣ်, ဘျီန့ၣ်ယသးခုဘျီန့ၣ် တၢ်ဟ့ၣ်လၢယန့ၢ်ဘၣ်န့ၣ် မုၢ်မဆါတနံၤညါအံၤန့ၣ် အဖျါထီၣ်လၢယသူၣ်ကံၢ်သးလဲပူၤ, ဒီး ကိၣ်တဘိယဲၢ်ဘၣ်န့ၣ် ပတအီၣ်နီတဘျီဘၣ် သရၣ်ပနီၣ်ဆံးခါနီၤ, ဘၣ်မနုၤအဃိသတးလဲၣ် ပဖံးပမၤတသ့ဘၣ်နီၤသရၣ်, ဘျီန့ၣ် ယအီၣ်ဘၣ် အဝဲ ပှၤအိၣ်လၢဘီကီးတဂၤဟဲက့ၤမး ယကိးန့ၣ် ဘၣ်ဘၣ်ယနီၣ်ဆံးတိၢ်နီၣ်တန့ၢ်ဘၣ်, ဘျီန့ၣ် ယလဲၤပှ့ၤအီၣ်ဘၣ်န့ၣ် ယအီၣ်န့ၣ် ဟ့ၣ်သးန့ၣ် တၢ်လၢယဘၣ်သးအီၣ်န့ၣ်, ဘျီန့ၣ်တုၤလၢယဒိၣ်ထီၣ်ဘျီ ယတၢ်သ့တၢ်လၢ်အိၣ်ဒီးယၤဘျီန့ၣ် ယတၢ်သ့တၢ်ဘၣ်အိၣ်ဘျီန့ၣ် ယအဲၣ်ဒိးက့ၤဟ့ၣ်ကဒါ ဖိသၣ်လၢအသးကဆှီလၢ အအဲၣ်ဒိးအီၣ်တၢ်န့ၣ် ယမ့ၢ်ဟ့ၣ်ဘၣ် ပှၤကညီလၢအတအိၣ်ဘၣ်န့ၣ် ယသးခုဒိၣ်န့ၢ်ဒံး တၢ်တမံၤလၢယန့ၢ်ဘၣ်လၢအအိၣ်ဒီးအလုၢ်အပှ့ၤဒံးမး တၢ်တဲလီၤ. အဝဲန့ၣ်မ့ၢ်ဝဲဒၣ်ပသရၣ်မုၣ်နီၢ်လါစ့ဖီ အတၢ်ကတိၤပာ်ဖျါဝဲဒၣ် ပမ့ၢ်ဘၣ်ကွၢ်ကဒါက့ၤအဝဲအတၢ်အိၣ်မူလၢညါ ဒ်သိးဒီးအဝဲဟးဖီၣ်လိာ်သးခံတယၤလၢညါအသိး အဝဲတဲပၠးဝဲဒၣ် အဂ့ၢ်အကျိၤလၢအဘၣ်သဂၢၢ်ဝဲဒၣ် အမိၢ်ကမ့ၢ်ဘၣ်ကွၢ်ဒိၣ်ထီၣ်က့ၤ အပုၢ်ဝဲၢ်သ့ၣ်တဖၣ် အဒီပုၢ်ဒီဝဲၢ် လၢတၢ်နးတၢ်ဖှီၣ်လီၤ. တမ့ၢ်ပှၤထူးပှၤတီၤအဃိဘၣ်. အဃိသတးဒီးန့ၣ် ခီဖျိလၢအဝဲမ့ၢ်တ့ၢ်လံ ပှၤလၢအဖှီၣ်အနးတဂၤ ပှၤလၢတအိၣ်ဒီးတၢ်လၢတၢ်ပှဲၤဘၣ်တဂၤ စးထီၣ်ဖဲန့ၣ်ဝံၤအလီၢ်ခံန့ၣ် ခီဖျိလၢအဝဲတၢ်ဂုာ်ကျဲးစၢးတပှၢ်ပှၢ်အဃိသတးဒီးန့ၣ် အတၢ်အိၣ်မူန့ၣ် ပကတဲတ့ၢ်မးလၢစးထီၣ်ထီထီၣ်ဝဲဒၣ်တပတီၢ်တပတီၢ်တပတီၢ်ဒီးတုၤဝဲဒၣ်လၢဆၢကတီၢ်နၣ်ရံၣ်ခါအံၤ လၢပထံၣ်ဘၣ်အီၤ လၢအဝဲဒၣ်တၢ်ဖံးတၢ်မၤ ဟးမၤစၢၤတၢ်ဟးမၤဂ့ၤတၢ်သ့ၣ်တဖၣ်န့ၣ် လၢအနီၢ်ကစၢ်ဒၣ်ဝဲ အကျိၣ်အစ့သ့ၣ်တဖၣ်ဒီဒူၣ်ညါ အဝဲဒၣ်မ့မ့ၢ်ပှၤလၢမၤလဲၤမၤကၤအီၣ်တၢ်တဂၤ ဘၣ်ဆၣ်သနာ်က့ တမ့ၢ်ပှၤလၢအဃုတၢ်ဘျုးတၢ်ဖှိၣ်ဝးလီၤတၢ်ထဲအနီၢ်ကစၢ်ဒၣ်ဝဲအထၢၣ်ပူၤ တမ့ၢ်ဘၣ်. ဖဲတၢ်ဘူၣ်တၢ်ဆှါအိၣ်ထီၣ်တဘျီလၢ်လၢ်တခါလၢ်လၢ်န့ၣ် သရၣ်မုၣ်လါစ့ဖီတသ့ဖဲအသ့ အဝဲဂုာ်ကျဲးစၢးမၤဝဲဒၣ်သပှၢ်ကတၢၢ်န့ၣ်လီၤ. အဝဲအံၤန့ၣ် ပကတဲတ့ၢ်မးလၢခိၣ်ဖးလၢသုထံၣ်ဘၣ်အီၤလၢတၢ်မဲာ်ညါအံၤ ဒိၣ်ပူၤထီၣ်တကဲး အဝဲအံၤ တမ့ၢ်ဝဲဒၣ်ခိၣ်ဖးလၢဘၣ်တၢ်ပှ့ၤန့ၢ်အီၤဘၣ်, တမ့ၢ်လၢ တၢ်ဃ့ထီၣ်ဟ့ၣ်မၤစၢၤယၤထံၣ်ဒ်သိးယကန့ၢ်ခိၣ်ဖးအဂီၢ်တမ့ၢ်ဘၣ်. အဝဲအံၤန့ၣ် မ့ၢ်ဝဲဒၣ်ခိၣ်ဖးလၢဘၣ်တၢ်ပှဲၤ ဘၣ်တၢ်ကၠီၤထံ ဘၣ်တၢ်ပဲာ်ထံနီၤဖးအီၤ လီၤတံၢ်လီၤဆဲး ကြၢးဝဲဘၣ်ဝဲအဃိသတးဒီးန့ၣ် ခိၣ်ဖးတခါအံၤ ဘၣ်တၢ်ဟ့ၣ်လီၤဝဲဒၣ် သရၣ်မုၣ်လါစ့ဖီန့ၣ်လီၤ. အဝဲအံၤမ့ၢ်ဝဲဒၣ် Asia Top Award 2024 အခိၣ်ဖးန့ၣ်လီၤ. ပှၤနီၢ်ကီၢ်မ့ၢ်သ့ပှၤ ဆ့ၣ်နီၤကွၢ်တၢ်မ့ၢ်အိၣ်လၢယကမၢန့ၢ်ပှၤပှၤဒဲန့ၢ်ပှၤသရၣ်မုၣ်အစုတထံၣ်နၤ OK တနံၤညါအံၤန့ၣ် ယဆိကမိၣ်သရၣ်မုၣ်ဧၢ, စံးဘျုးစံးဖှိၣ်နၤဒိၣ်မး, တဲဒၣ်နတၢ်ဖံးတၢ်မၤအိၣ်အါမး, ဖဲပတဲတၢ်ဆၢကတီၢ်ခါနာ်က့လၢတၢ်လီၢ်ခံ ပှၤမၤတၢ်လဲၤလူလီၤ. အဃိသတးဒီးန့ၣ်ဒီး တၢ်ဘျုးဒိၣ်မးလၢနဟ့ၣ်ယၤတၢ်ဆၢကတီၢ် လၢပထံၣ်လိာ်ဘၣ်ပသး ပတဲသကိးဘၣ်တၢ်ဒီးပဒိဘၣ်သကိးတၢ်ဂီၤမူတခါအံၤ, အဃိသတးဒီးန့ၣ်ဒီး ယဆိကမိၣ်သးလၢ ယတမၤတံာ်တာ်နၤလၢၤဘၣ်. တၢ်လၢအရ့ဒိၣ်ကတၢၢ်န့ၣ် တနံၤညါအံၤ ယဟဲပာ်ဖျါထီၣ်တၢ်သူၣ်ခုသးခုဃုာ်ဒီးနၤ ဘၣ်ဃးဒီးခိၣ်ဖးတခါအံၤ လၢနဒိးန့ၢ်ဘၣ်န့ၣ်လီၤ. တၢ်ဘျုးသရၣ်မုၣ်.